ဝဲလၢဂ့ၤဟါလၢဂ့ၤ, နၤလၢဂ့ၤကိးဂၤဒဲးနီၤ, တဂီၤညါအံၤကတဲလီၤတၢ်တစဲးဖိကဒီးနီၤ, လၢချုးတစဲးဖိမ့ၢ်နီၤ, ဆူ 1 မံးနံး 10 စှၤ 15 မံးနံးမ့ၢ်နီၤ, ကယၤလီၤတစဲးဖိဒီးခဲ တၢ်ကစီၣ်လၢယတဲသုလၢယတဟးကဒိးကနၣ် လၢတၢ်ကစီၣ်လၢအဂုၤအဂၤဘၣ်, မ့ၢ်ကနၣ်န့ၣ် မ့ၢ်ကနၣ်န့ၣ်သးဘၣ်ပှီၢ် မ့ၢ်ကနူၤကနၣ်န့ၣ်သးဘၣ်ပှီၢ်, လၢန့ၣ်ဂၤတဲညိလၢဂၤတဲညိကနူၤကနၣ်တဂ့ၤ, ပှၤလၢ ယတံၤသကိးသ့ၣ်တဖၣ်မ့ၢ်နီၤ, ဟဲကနၣ်ဖဲ အဝဲ တၢ်ကစီၣ်ကလုာ်ကလုာ်လီၤ. အဃိဒီးခဲအံၤန့ၣ် ပပှၤကညီဒီကလုာ်, ကညီဒီကလုာ် ပယီၤဒီကလုာ်, ပကတဲဒ်လဲၣ်န့ၣ် ပတၢ်မၤအံၤန့ၣ် ကယံာ်ကူာ်ကူမျက်လိုပျူ, ကယံာ်ကူာ်ကူမျက်လိုပျူ, ပမၤကူာ်ကူမျက်လိုပျူလီၤ. ပမၤကူာ်ကူမျက်လိုပျူ, ကယံာ်ကူာ်ကူမျက်လိုပျူလီၤ. ကညီဒီကလုာ်န့ၣ် ကူအီၣ်ကၢ်အီၣ်န့ၣ် မဲာ်ချံကျိၣ်ကိးဂၤဒဲးလီၤ. စးထီၣ်တၢ်မၤ တၢ်ပၢၢ်ဆၢန့ၣ် အနံၣ်ပှဲၤအံၤန့ၣ် တၢ်ဘျုးတၢ်ဖှိၣ်န့ၢ်မတၤဒ်လဲၣ်, ပန့ၢ်ပကီၢ်မတၤဒ်လဲၣ်. တၢ်ဘျုးတၢ်ဖှိၣ်န့ၣ် ပကန့ၢ်ဝဲဒၣ်တၢ်သဘ့တစဲးဖိ, ပပှၤကလုာ် လီၤဖးက့ၤလီၤလၢပယီၤအိၣ်န့ၣ်တစဲးဖိ, အိၣ်ဘၣ်ဒုက္ခသည်တစဲးဖိ, ဟဲထီၣ်ဘၣ်လၢကီၢ်ချၢတနီၤ, အဃိန့ၣ် တၢ်ဘျုးတၢ်ဖှိၣ်အိၣ်ဒၣ်ခါန့ၣ်လီၤ. တၢ်ဘျုးတၢ်ဖှိၣ်လၢအဂၤ ပတၢ်ခွဲးတၢ်ယာ်လၢန့ၢ်အါထီၣ်န့ၣ် မတၤဒ်လဲၣ်. တမ့ၢ်လၢ ကညီဒီကလုာ် အန့ၢ်ဘၣ်ဝဲတၢ်ခွဲးတၢ်ယာ်ခဲလၢာ်ဘၣ်. DKBA န့ၢ်ဝဲတစဲး, PC န့ၢ်တစဲး, BGF န့ၢ်တစဲးဒီး ဒုက္ခသည်န့ၢ်တစဲးဒီး ပှၤကီၢ်ချၢန့ၢ်ဝဲတစဲးဝဲန့ၣ် တၢ်ခွဲးတၢ်ယာ်တစဲးတမှဲၤလီၤ. တမ့ၢ်လၢအါဒီကလုာ်အဂီၢ်ဒံးဘၣ်. အဃိန့ၣ်ဒီးအခဲအံၤန့ၣ် ဘၣ်ဃးလၢတၢ်ဒုးတၢ်ယၤလၢဟီၣ်ခိၣ်တဘ့ၣ်အချၢန့ၣ် ကဘၣ်အိၣ်ဝဲ, တၢ်ဒုးတၢ်ယၤန့ၣ် ကဘၣ်အိၣ်လီၤ. မ့ၢ်တအိၣ်ဘၣ် ပှၤကညီန့ၣ် အါထီၣ်ရုၢ်ရုၢ်လီၤ. တုၤလၢဟဲဒံးခဲမနၤသ့ၣ် မူခိၣ်မုၣ်ကနီၤ မတၤ ဟဲဒံးခဲပိာ်မုၣ် ဟဲဒံးခဲပိာ်ခွါဖၣ်န့ၣ်သ့ၣ် လၢတၢ်အဲၣ်တၢ်ကွံန့ၣ် အိၣ်လီၤလၢကမၤအါထီၣ်ပှၤဟီၣ်ခိၣ်ဖိန့ၣ်အဃိန့ၣ် လၢတၢ်ကမၤစှၤလီၤန့ၣ် ကျိဖးဒိၣ်န့ၣ် ကဘၣ်ကဲထီၣ်ဒီး ဒ်သိးလၢ Russia ရဲၣ်န့ၣ် ယါလီၤတထံၣ်ဒီးသံလၢကထိလၢကလးန့ၣ် တၢ်ကဘၣ်မၤစှၤလီၤသးဒ်န့ၣ်ကအိၣ်, တၢ်မၤအါထီၣ်ပှၤဟီၣ်ခိၣ်ဖိန့ၣ် တနီၤနီၤပှၤတဲလၢပှၤပိာ်မုၣ်န့ၣ် လဲၤအိၣ်လၢဆူးပူၤထီၣ်ဝူၤဒၣ်လဲာ် ဆူးပူၤလံန့ၣ် အဒၢထီၣ်သ့ဒံး, ပိာ်မုၣ်န့ၣ် ပိာ်ခွါဒုးတဒၢထီၣ်ဘၣ်, နာ်က့လၢပိာ်မုၣ်န့ၣ် လဲၤအိၣ်လၢဆူးပူၤလံန့ၣ် ဒၢထီၣ်သ့ဒံးအဃိန့ၣ် တၢ်မၤအါထီၣ်ပှၤဟီၣ်ခိၣ်ဖိန့ၣ် အိၣ်အါမးအဃိန့ၣ် တုၤဒၣ်လဲာ်လၢဟဲဒံးခဲနာ်က့န့ၣ် ကွၢ်မုၣ်ကနီၤဂ့ၤအိၣ်ဒီဒူၣ်ဒံးအဃိန့ၣ် လၢကမၤအါထီၣ်တၢ်လဲၤလဲၤလီၤ. အဃိန့ၣ် လၢတၢ်ကမၤစှၤလီၤဒုဒီး ကျိဖးဒိၣ်ဒုဘၣ်တ့ထီၣ်ရုၢ်ရုၢ်လီၤ. မ့မ့ၢ်လၢ nuclear ဒုလီၤတဲာ်တထံၣ်ဒီးပှၤသံအါတကဲး အဃိဒီးအခါအံၤန့ၣ် ပတၢ်ကူၣ်တၢ်စးန့ၣ် ပယီၤန့ၣ် အတၢ်ဂ့ၢ်မိၢ်ပှၢ်လၢတဲဝဲလၢ တပ်မတော် တစ်ခုတည်းသော တပ်မတော်, ပကမၤကထဲ အဝဲ ပယီၤတပ်မတော်ခဲလၢာ်လီၤ. ပကဒုးကဲထီၣ်က့ၤခဲလၢာ် ကညီဒီကလုာ် KNU ကညီဒီကလုာ်စၢဖှိၣ်ကရၢ လီၤဖးထီၣ်ဝဲ BGF ပယီၤခဲလၢာ် NUG မတၤခဲလၢာ် မအလ နအဖ ခဲလၢာ်န့ၣ် ဟဲက့ၤကဒါလၢပှၤကညီန့ၣ် ကိးလၢ KNU ကညီဒီကလုာ်စၢဖှိၣ်ကရၢ federal အဝဲန့ၣ် ကူၣ်ဒီးတၢ်ကန့ၣ် ပယီၤကူၣ်ဝဲလၢပကဘၣ်ကဲထီၣ်က့ၤ ကဲဘၣ်ဒုးကဲထီၣ်ဝဲဒၣ် PC, BGF, DKBA ဘါသီခါသုးမုၢ်ဒိၣ်ခဲလၢာ်န့ၣ် ပကဖးပှၢ်အသးဒီးပယီၤဒီး ပကကဲထီၣ်က့ၤဝဲဒၣ် ပယီၤတမံၤဃီလီၤ. နၢ်ထုးယၤထုးလီၤခဲ အဃိဒီး ယတၢ်ပဲာ်ထံနီၤဖးအံၤန့ၣ် သုကနၣ်ဃဲးဃဲး ပှၤခရံာ်ဖိန့ၣ် ကူၣ်ထီၣ်ဝဲဒၣ်လၢ အဲၣ်ဒိးဝဲဒၣ်လၢပှၤဘါသီခါန့ၣ် ကကဲထီၣ်က့ၤပှၤခရံာ်ဖိ ပဘၣ်မၤတၢ်သးခုကစီၣ်, ဘၣ်ကျဲးစၢးလီၤဒ်သိးဒီးပှၤဘါသီခါကဘါက့ၤခရံာ်, နာ်က့န့ၣ်လၢပှၤဘါသီခါန့ၣ် အတၢ်ကူၣ်အိၣ်ဒၣ်လၢ ကမၢဝဲပှၤခရံာ်ဖိဘါက့ၤသီခါန့ၣ်တအိၣ်ဘၣ်. အဲၣ်ဒိးဝဲလၢပှၤခရံာ်ဖိတဖၣ်အံၤ ဘၣ်ဘါက့ၤသီခါ, ဘၣ်ဘါက့ၤဃိဘါက့ၤဖၠၣ်န့ၣ် ပှၤဘါသီခါန့ၣ် အသူၣ်ပူၤသးပူၤန့ၣ်တအိၣ်ဘၣ်. မ့ၢ်လၢပှၤခရံာ်ဖိဒီး တၢ်ကူၣ်ဝဲလၢ ပှၤဘါသီခါဒီး အဘါတၢ်ကမၣ်ဧါ, အဝဲဒီး ပဘၣ်မၤတၢ်သးခုကစီၣ်, ယထုးဝဲဒၣ်ကန့ၣ်ပၣ်, ပယီၤထုးဝဲတပ်မတော် တစ်ခုတည်းသော ကညီဒီကလုာ်အံၤန့ၣ် ထုးဝဲဒၣ်လၢပယီၤကဘၣ်ကဲထီၣ်ပှၤကညီ န့ၣ်ဝံၤလီၤန့ၣ် နတၢ်မၤလဲၤလဲၤဒီး တဲဒၣ်ဒီးကစၢ်ဝံသးစူၤ တံၤသကိးခဲလၢာ်, ယပာ်သုလၢတံၤသကိး သုမ့ၢ်တပာ်လၢတကိးဘၣ်ဝံၤလီၤ. မ့ၢ်လၢ စနေသ့တကပၤ စနေသ့အီၤန့ၣ် တဲဝဲဒီး ခီပညီန့ၣ် စနေသ့အီၤဒုးတဲဝဲလၢ ပှၤခရံာ်ဖိလၢအဂၤဒီး ဘါမုၢ်နံၤကမၣ်, ကဘၣ်ဘါဘၣ်က့ၤဒီးလၢစနေဒီး အဃိန့ၣ် ကူၣ်ထီၣ်ဝဲလၢ အတၢ်မၤအိၣ်တမံၤလၢကဘၣ်ကူၣ်ထီၣ်ဝဲပှၤခရံာ်ဖိလၢအဂၤန့ၣ် ကဘၣ်ဘါက့ၤလၢစနေ တၢ်မၤတခါတဂၤန့ၣ် တၢ်မၤ အခါအံၤန့ၣ်လၢပှၤမၤဒီးဝဲ ထံရူၢ်ကီၢ်သဲးဒီးကၢ်သိးလၢ KNU ဧါ KTLA ဧါ KNU နၤဖၣ်အံၤ တၢ်လၢ KNU ဘၣ်န့ၣ် NCA ဒီး ဒ်သိးကကဲထီၣ်က့ၤ ကီၢ်သူလ့ၤသုးမုၢ်ဒိၣ် KTLA န့ၣ် အကဘၣ်မၤတၢ်သးခုကစီၣ်ဒီးဖဲန့ၣ် ပှၤကညီဒီကလုာ်သုးက့ကိးဘ့ၣ်ဒဲးန့ၣ် ကဘၣ်ဟးက့ၤကဲထီၣ်ဝဲဒၣ်ကီၢ်သူလ့ၤသုးမုၢ်ဒိၣ်ခဲလၢာ်. အဃိန့ၣ် တၢ်ကူၣ်ကၢ်န့ၣ်န့ၣ် ပကတဲလၢကယံာ်ကိးကူမ့ၢ်လိပျူန့ၣ် အဝဲကူၣ်နၤကူၣ်ယၤကူၣ်ကတၢၢ်န့ၣ် န့ၢ်တၢ်နီတမံၤဘၣ်စ့. ခီၣ်ထံးဂၤဒီး ကရၢလီၤဖးဒီး ကရၢလီၤဖးလၢ အဝဲဒၣ် DKBA ဘါသီခါသုးမုၢ်ဒိၣ်ယၤ အတၢ်ဂ့ၤကတၢၢ်လီၤတဲဝဲ, လဲၤလိာ်ယၤဒီး အဝဲဖျိဖိဂဲၤထဲ စီၤဖိဂဲၤထဲတဲဝဲဒၣ် က့ၤလီၤတဲဝဲ ဟဲက့ၤလီၤ, ဟဲက့ၤလီၤတဲဝဲဒၣ် ဘါသီခါသုးမုၢ်ဒိၣ်တပၤန့ၣ်တဲဝဲလၢ ဟဲက့ၤလီၤတဲဝဲ က့ၤလီၤဖုထံၣ်နကလၤဟးလၢာ်ဝဲယၤ, ဂ့ၤမးနၤတဲဝဲ တပ့ၢ်ဒံးဘၣ် ဂ့ၤထီၣ်ဒီးလၢအဝဲဒၣ် PC ဒူၣ်ဒီး PC ဒီး ခုယုၢ်မုာ်ပှဲၤယဲၢ်လီၤ PC န့ၣ် တဲဝဲတခါပယီၤတခါဒီး မံနဂဲၤထၢၣ်အီၤလဲၣ်, ဘၣ်မၤနီတမံၤဘၣ်. မၤဒ်မၤကဒါတကိၢ်ထီၣ်ဒီး မၤပျဲၢ်မၤလၢ BGF ပှၤန့ၢ်ဝဲပျဲလဲၤက့လါနၤ လါလဲၤန့ၢ်နၤ, အဃိန့ၣ် တကဲထီၣ်လၢၤဘၣ်. ကယံာ်ကူကူမ့ၢ်လိပျူ, ပာ်ထီၣ်သီသးနၤဧၢ, ပှၤကီၢ်ချၢမ့ၢ်က့ၤလီၤန့ၣ် BGF ဟးကးလံ, နဟဲက့ၤလၢ USA ဧါ, ကစးဝဲယၤန့ၣ်ဒီး အဃိန့ၣ် အခါအံၤန့ၣ် မ့ၢ်အီၤလဲၤအီၤဒီးတၢ်ကူၣ်လၢာ် DKBA အီၤတၢ်ကူၣ်လၢာ် BGF အီၤဒီးတၢ်ကူၣ်လၢာ် တၢ်ကူၣ်လၢာ်လၢာ်ကၠီလံ, တၢ်ကူၣ်လၢာ်ကၠီ, အခါအံၤ ပှၤလၢကီၢ်ချၢအိၣ်တနီၤတဲလီၤတၢ်ဒီး ကဖံးကမၤကခူးကခးနီၤ, ပှၤမ့ၢ်ဒုးထီၣ်အကီၢ်ခိၣ်တပှၢ်တၢၢ်မၤတဘၣ် လၢကီၢ်ပူၤတဖၣ်န့ၣ်အီၤဒီး ကမၤန့ၢ်က့ၤကီဒီးမၤတသ့, ဖီၣ်ဂၢၢ်က့ၤတၢ်ယ့လီၤ, ဖီၣ်ဂၢၢ်က့ၤတၢ်ယ့. အဃိန့ၣ် KTLA ဒုးကဘၣ်မၤတၢ်သးခုကစီၣ်ဒ်သိး ပှၤတၢ်တံၢ်ဒ်သိးဒီးအီၤန့ၣ် ကဘၣ်ကျဲၤဝဲ, ပှၤစန့ၤသ့ဒ်သိး ပှၤဘါမုၢ်နံၤကမၣ်န့ၣ် ကဘၣ်ကျဲၤဝဲ. အဃိန့ၣ် နၤထုးယၤထုး ပယီၤနာ်က့န့ၣ် ထုးဝဲလၢကညီဒီကလုာ်န့ၣ် ကဘၣ်က့ၤကဲထီၣ်က့ၤပယီၤခဲလၢာ် လၢပတၢ်ထုးဝ့ၤဝီၤလိာ်သးခဲအံၤန့ၣ် အတၢ်ဆၢကတီၢ်လၢာ်န့ၣ် ကီၢ်န့ၣ် အတမုာ်တယုၢ်လၢၤဘၣ်. တၢ်မၤစှၤလီၤဝံၤသးဒီး ပှၤကညီကီၢ်န့ၣ် ပှၤအါယၤ, ပှၤအါအဃိန့ၣ်ဒီး ပမၤသံလိာ်သးလၢဃဲၤလၢကွၢ်လၢကျီလိာ်သးန့ၣ် အဝဲဒၣ် မၤသးလၢတူၢ်တသ့ဘၣ်, တူၢ်တန့ၢ်တူၢ်တသ့ဘၣ် လၢဃဲၤလၢကွၢ်န့ၣ် မ့ၢ်ဘၣ်လၢ ခးလိာ်သးလၢကျိန့ၣ် ကျိန့ၣ် မၤသးသံမုာ်ကဲးဖိကဘီယူၤတၢၢ်လီၤလၢမ့ၣ်ပိၢ်န့ၣ် သံမုာ်တကဲး, လီၤတဲာ်ဝဲမ့ၢ်ဒိၣ်တကဲး ကျိဖးဒိၣ်န့ၣ်မ့ၢ်ဒိၣ်တကဲးဒီး နတဘၣ်တူၢ်တၢ်ဘၣ် လီၤတဲာ်သံမုာ်တကဲးဖိမး. ကကန့ၣ် အဃိန့ၣ် မ့ၢ်ဘၣ်မၤသံလိာ်သးလၢဃဲၤလၢကွၢ်န့ၣ် မၤသးတူၢ်တန့ၢ်ဘၣ်. ဒီးခဲလၢတၢ်မၤသံလိာ်သးဒုဒီး အဝဲဒၣ်ဒီးကဘၣ်မၤတၢ်ဃီလၢဝၤန့ၣ် အါထီၣ်လံ ဒီးလၢ ကဆ့ဧါမ့ၢ်ကညီဒီကလုာ်အါထီၣ်လံအဃိန့ၣ်ဒီး ကဘၣ်မၤစှၤလီၤဝံၤသးတစဲးဖိ, ကဘၣ်မၤစှၤလီၤသး ယတဲဒၣ်သုကနၣ်မ့ၢ်ထံ တၢ်လၢပယီၤဒီးပှၤကညီမ့ၢ်ဒၣ်အိၣ်ကီၢ်တဘ့ၣ်ဃီ, ပယီၤပျုၢ်ပျုၢ်ပှၤကညီပျုၢ်လီၤ မ့ၢ်ဧါ. တပျုၢ်ယၤသုဆိကမိၣ်ဝဲပယီၤဖိ PDF လဲၤထီၣ်ခးပယီၤန့ၢ်ကျိလံသးခုနၤဧၢ, လဲၤထီၣ်ခးပယီၤန့ၢ်ကျိ သးခု, ပယီၤဟဲခးပှၤကညီန့ၢ်ဒီးကျိ ပယီၤသးခု, ပှၤကညီန့ၢ်ဒီးပယီၤကျိ ပှၤကညီသးခု. တလီၤဆီဒီးအဝဲဒၣ် ယစ့လီၤတဲာ်ယမါထံၣ်န့ၣ်, ယစ့လီၤတဲာ်ယမါထံၣ်န့ၣ် ယမါသးခုနၤ, ယမါစ့လီၤတဲာ်ယထံၣ်န့ၣ်ယသးခု, ယဖိစ့လီၤတဲာ်ယထံၣ်ယသးခု. တၢ်ကီၢ်ပယီၤပူၤန့ၣ် ကီၢ်တဘ့ၣ်ဃီလဲၣ်. နထံၣ်န့ၢ်ပယီၤခီၣ်ဖံးအီၤနသးခု, ပယီၤထံၣ်န့ၢ်နခီၣ်ဖံးအီၤသးခု. အိၣ်ကီၢ်တဘ့ၣ်ဃီန့ၣ် ယတၢ်တဲဝဲ ပယီၤမ့ၢ်နၢ်ဟူ ပယီၤမ့ၢ်သ့ၣ်ညါဒီး ပယီၤကတဲဝဲ ယတဲအါန့ၣ်ကဘၣ်ဘၣ်တဂီၢ်. မ့ၢ်အီၤလဲၤခီၣ်ဖံးလီၤတဲာ်အီၤဒီး ကညီဒီကလုာ်ထံၣ်ကညီသးခု. တလီၤဆီဒီးပှၤပျုၢ်ဒီး ပှၤ PDF လီၤလဲၤန့ၢ်ဝဲဒၣ်မတၤဒုကျိချံဧါသ့ၣ်ညါဘၣ်. ဖီဒီးဝဲထံၣ်န့ၣ် သူၣ်ခုသးခုလၢကျိချံမတၤန့ၣ် အနံၣ် 70 တီၢ်ပူၤန့ၣ် ပယီၤကန့ၢ်ပကျိတပူၤလံ. ပယီၤန့ၢ်ပကျိတစှၤလံဘၣ်. ပန့ၢ်ပယီၤကျိတပူၤလံ. ပယီၤကျိန့ၣ်ပန့ၢ်က့ၤ. တၢ်သူၣ်ခုသးခုန့ၣ်တကတၢၢ်ဘၣ်. တၢ်သူၣ်ခုသးခုတကတၢၢ်ဘၣ်. အန့ၢ်ဝဲ ပပှၤကညီနကနၣ်ဘၣ် ပမ့ၢ်န့ၢ်ဝဲဒၣ်လၢ အဝဲဟုဘ့ၣ်ဟုသး အဝဲကူးကါသ့ၣ်တဖၣ် ပမ့ၢ်န့ၢ်ဒီးပဘၣ်သးခု က့မနုၤတမ့ၢ်ဧါ. အအံၤန့ၣ် ပှၤကညီတကလုာ်ဒီးပယီၤန့ၣ် ဖှီၣ်သံယာ်ဂီၤန့ၣ် တုၤဒၣ်လဲာ်လၢ တလိၣ်က့ဘၣ်. ထံထဲခီၣ်ဖံးန့ၣ် ပယီၤခီၣ်ဖံး ပယီၤဆ့ကၤန့ၣ် လီၤကီဒံး နကမၤကယၤလဲၣ်ဒၣ်အံၤ လီၤကီဒံး ပယီၤခီၣ်ဖံးလီၤကီ ပှၤကညီခီၣ်ဖံးလီၤကီ, နအိၣ်ကီၢ်တဘ့ၣ်ဃီ, နလဲၤလၢပယီၤအိၣ်တဘူၣ် ပယီၤဟဲလၢနအိၣ်တဘူၣ်နီၤ, တၢ်န့ၣ်တၢ်ဖး နာ်က့ပပှၤကညီတဆူမးနီၤ ဆူတစဲးဖိယါလဲၣ်န့ၣ်, ဆူကၢ်လဲၣ်န့ၣ် ပယီၤန့ၣ် ဟ့ၣ်လီၤပှၤတၢ်ခွဲးတၢ်ယာ်နီၤ, နာ်က့ဟီဒီး ပယီၤတၢ်မၤန့ၣ်ဟီန့ၣ်ဧါ ကွၢ်ကၠး, ကွၢ်ကၠး ပယီၤတဲလၢကွၢ်ကၠး, ကွၢ်ကၠးနီၤ ကွၢ်ကၠးန့ၣ် ကွၢ်ကၠး, နကဲဘါသီခါသုးမုၢ်ဒိၣ်, ယဲယကဲကရၢမိၢ်ပှၢ်, ဒီးပှၤကညီဒ်သိးသိးဒီး ထီထီၣ်န့ၢ်လိာ်သးနုာ်ဘျီ ပကမၢကခးလိာ်သး ကကျီသးမၤသံလိာ်သးခဲလၢာ်ဒီး မၤသးတတုၤက့ဘၣ် ဒီပုၢ်ဝဲၢ်လီၤ. မၤလၢ PC ကန့ၣ်, BGF ကန့ၣ်, KTLA ကန့ၣ်, ကျီလိာ်သးတတုၤဘၣ်နၤ, ပယီၤယကကျီယကမၤသံဝံၤခဲလၢာ် ယမၤတတုၤဘၣ် တၢ်အိၣ်ကီတဘ့ၣ်ဃီ ဘၣ်သးဒုးလၢအဝဲ တမ့ၢ်ကီတဘ့ၣ်ဃီဘၣ်န့ၣ်နီၤ, တမ့ၢ်ကညီကီၢ် KNU ကီၢ်သူလ့ၤတဘ့ၣ်ဃီဘၣ်, ပယီၤကီၢ်ဘၣ်, ဘၣ်သးဒုးပယီၤလၢကီၢ်လၢအဂၤတစဲးဖိ, အနအိၣ်နကီၢ်တဘ့ၣ်ဃီ, နဒုးကလီၤသးဘျီ နတယာ်ခိၣ်ဘၣ်တၢ်ဝဲန့ၣ်, မ့ၢ်ဧါ ဘၣ်သီခါဒီးပှၤ, တၢ်ပှၤကညီလဲၣ်, ပယီၤမၤထီၣ်ဝဲလၢကဒုးပျၢၢ်လိာ်သး ကဒုးအ့ၣ်လိာ်သး ခးလိာ်သး တၢ်တမ့ၢ်ထူၣ်ဖိဆၣ်ဖိကီၢ်ဖိဆီတမ့ၢ် အဝဲ ကမၤသံလိာ်သးက့ဧါန့ၣ် ကသိးဒီး BGF နာ်က့ န PC နာ်က့ န KTLA နာ်က့ နကနၣ်ဝဲ, တၢ်ပှၤတဖၣ်န့ၣ် DKBA တဖၣ်အံၤ တၢ်အတၢ်တဲန့ၣ် ကနၣ်ဝဲလၢ KTLA တဲဝဲ ဝဲဒၣ်ဒီးပကမၤစ့ၢ်ကီးစ့လီၤ, ပကခးစ့ၢ်ကီးစ့ မ့မ့ၢ်ပှၤကညီတမၤဘၣ် အဝဲဒၣ်, အဝဲဒၣ်ပှၤ, မ့ၢ် PC တဲပတခးပယီၤဘၣ် ခးပှၤကညီလၢၤဘၣ် အဝဲန့ၣ် တၢ်သ့ၣ်ညါအိၣ်တမ့ၢ်ဆီဘၣ်, အဝဲတခးတၢ်နီတမံၤလၢၤဘၣ် အဝဲတၢ်သ့ၣ်ညါအိၣ်, မ့ၢ်ဧါ, အဃိန့ၣ် န BGF နာ်က့အီၣ်ပယီၤလၢလဲဒီး ကဟဲထီၣ်ခးပှၤကညီတခးဝဲက့ဘၣ် တၢ်တမ့ၢ်ထူၣ်ဖိထီဖိဆီဘိဘၣ်, ကထီၣ်ခးညီဟူဟူ, မ့မ့ၢ်လၢယဒုၣ်ယဒါ ယသ့ၣ်ညါ ယဒုၣ်ယဒါနၤဝဲ အိၣ်တကီၢ်ဃီဘၣ်နၤ တၢ်တခါဒုးဟဲမၤတပျုာ် ယပှၤဖိဒုးယကယါလီၤဝဲ, ယကမၤမး, တၢ်ခါ နပယီၤတမ့ၢ်ဟဲမၤနၢၤပှၤကညီဧါ, မ့ၢ်ဧါ, တဲဘံန့ၣ်လူမျိုးတွဲ တဲဝဲဒၣ်န့ၣ် ကဟဲမၤ, အဝဲဟဲ, တၢ်လီၤတဲာ်အီၤပှၤကညီတဒူၣ်လီၤ ပယီၤဂုာ်ယဲန့ၣ်, တၢ်ဖိတဖၣ်အံၤဒီး ပယီၤတဲပယီၤဖိက့ ပှၤကညီတဲပှၤကညီဖိက့ မ့ၢ်ဘၣ်အမိၢ်ဒိၣ်ဖဲလဲၣ်တဂၤ ပၢ်ဒိၣ်ဖဲလဲၣ်တဂၤလဲၣ် တသ့ၣ်ညါဘၣ်န့ၣ်, တသ့ၣ်ညါဘၣ်အဃိန့ၣ်ဒီး တၢ်န့ၣ်ဟီဒီး မ့မ့ၢ်ပယီၤဟီန့ၣ်မ့ၢ် ပယီၤအဖိဧါ, ပှၤကညီဟီန့ၣ်မ့ၢ်ထိၣ်ဒ့ၣ်, အဝဲပှၤကမျၢၢ်သ့ၣ်တဖၣ်မ့ၢ်ထိၣ်ဒ့ၣ်ဝဲ, ပှၤကညီကဲဆီအဃိန့ၣ်ဒီး တမ့ၢ်အဖိဘၣ်ဃီ, အတယာ်ခိၣ်ဘၣ်ဘၣ် ဆိကမိၣ်လၢအဖိက့န့ၣ် ပှၤကညီဆိကမိၣ်လၢအဖိက့, အဃိန့ၣ် ပတသ့ၣ်ညါမိၢ်ပၢ်လီၤတံၢ်ဘၣ်အဃိန့ၣ်ဒီး အ့ၣ်လိာ်သးဝးလိာ်သးတၢ်လီၤနီၤ, အဃိန့ၣ် ယတဲသုလံ, အဝဲဒၣ် ပကီၢ်တဘ့ၣ်ဃီ, တၢ်ကူၣ်ထီၣ်ကၢ်လီၤ လၢပှၤဘါသီခါန့ၣ် အတကူၣ်ဝဲလၢပှၤခရံာ်ဖိဘၣ်ဘၣ်ထီၣ်က့ၤသီခါဘၣ်, ဒီး အတၢ်ပှၤဘါသီခါန့ၣ် အတၢ်ကူၣ်ဝဲလၢသီခါန့ၣ် တၢ်ကူၣ်ဝဲဒၣ်လၢ အဝဲဒၣ်ကကွၢ်ထွဲပှၤဖှီၣ်ဖိယာ်ဖိ ပှၤအီၣ်မ့ၤတဘျဲဘၣ်တဖၣ် ဘၣ်လဲၤအီၣ်မ့ၤလၢသီခါဖၠၣ်, ကွၢ်ဒိၣ်ထီၣ်ဝဲ, တ့ဃိၣ်တ့ဖၠၣ်တ့ကျဲ, ဒ်သိးပှၤဟီၣ်ခိၣ်ဖိကလ့လိာ်ဘၣ်ကျဲလၢအဂ့ၤကတၢၢ်, လၢဟီၣ်ခိၣ်လိၤလၢမူခိၣ်ကျဲ ပျးဝဲဒ်န့ၣ်, မ့မ့ၢ်လၢအဝဲပယီၤန့ၣ် ဒုးအဲၣ်ဒိးဒုးကဲထီၣ်ဝဲလၢ သုးတမျိုးဃီလၢပယီၤ တၢ်မတီၤတခူထံသီ, ကညီဒီကလုာ် KNU န့ၣ် အဲၣ်ဒိးကဲထီၣ်ဝဲဒၣ်လၢကရၢလီၤဖးခဲလၢာ်ဒီး ပယီၤန့ၣ် ကဘၣ်ဟဲကဲထီၣ်ဝဲ KNU ခဲလၢာ်, မ့မ့ၢ်လၢစန့ၤသ့ၣ်တဖၣ်န့ၣ် ကဘၣ်ဒုးကဲထီၣ်ဝဲဒၣ်လၢပှၤဘါယွၤမုၢ်နံၤကမၣ်တဖၣ်န့ၣ် ကဘၣ်ဒုးကဲထီၣ်ဝဲဒၣ်လၢပှၤမုၢ်နံၤလၢစန့ၤတကပၤန့ၣ် ပှၤဘါက့ၤဖဲန့ၣ်ခဲလၢာ် အဃိန့ၣ် တဂၤလၢတၢ်ကူၣ်, ဒ်သိးနၤဂုာ်ယၤဂုာ် နၤကူၣ်ယၤကူၣ်လၢပကဒုးကဲထီၣ်က့ၤတၢ်လၢခဲလၢာ်, မ့ၢ်ဧါ, အခါအံၤန့ၣ် မ့မ့ၢ်လၢ RC တကပၤ ဒီးကိးဒီးအဝဲဒၣ် Roman Catholic တကပၤန့ၣ် အတၢ်ကူၣ်ဝဲဒၣ်လၢ ပှၤမ့မ့ၢ်ပှၤခရံာ်ဖိကိးမံၤဒဲးန့ၣ်, ပှၤခရံာ်ဖိကိးမံၤဒဲး အဘါခရံာ်ဝံၤလီၤန့ၣ်ဝံၤလီၤ, ကဘၣ် အဝဲန့ၣ် federal လၢ အဝဲ RC တကပၤ, ပှၤခရံာ်ဖိဝံၤလီၤ စန့ၤစနါသ့ၣ်ဒီး မ့ၢ်ပှၤခရံာ်ဖိဝံၤလီၤ, ကဘၣ်ကဲထီၣ်ပှၤခရံာ်ဖိတခါဃီ အဃိန့ၣ် မ့မ့ၢ်လၢစန့ၤတပၤန့ၣ် ပှၤခဲလၢာ်န့ၣ် ကဘၣ်ကဲထီၣ်စန့ၤ, ကဘၣ်ဒၣ်မုၢ်နံၤကမၣ်အဃိန့ၣ်, တၢ်ထုးလိာ်သး အမုၢ်နံၤမုၢ်သီဝံၤဝီၤ, နထုးဖှိၣ်လိာ်သး, မ့မ့ၢ်ကသိးအဝဲန့ၣ် Roman Catholic မ့ၢ်ဂ့ၤ KNU မ့ၢ်န့ၣ်ဂ့ၤလီၤ. KNU စံးဒၣ်န့ၣ် ဘါသီခါသုးမုၢ်ဒိၣ်, သးမံညီၤသုးမုၢ်ဒိၣ်, ကီၢ်သူလ့ၤသုးမုၢ်ဒိၣ်, ပယီၤသုးမုၢ်ဒိၣ်, သုးမုၢ်ဒိၣ်ခဲလၢာ်န့ၣ် ဘၣ်က့ၤနုာ်လီၤလၢ KNU ခဲလၢာ်, ကဲထီၣ်ဝဲဒၣ်လၢကညီဒီကလုာ်စၢဖှိၣ်ကရၢ န့ၣ်, လၢထွံၣ်သုးမုၢ်ဒိၣ်မတၤနီၤ, သးမံညီၤသုးမုၢ်ဒိၣ်, ထွံၣ်သုးမုၢ်ဒိၣ်, တိတဲာ်သုးမုၢ်ဒိၣ်, မၢလၢသုးမုၢ်ဒိၣ်ခဲလၢာ် ဟးက့ၤကဒါက့ၤဒါဆူ, မ့မ့ၢ်အိၣ်လၢကီၢ်သူလ့ၤဒီးကိးလီၤ သးနါပှၢ်လိၤမ့ၢ်အိၣ်ကီၢ်သူလ့ၤန့ၣ်, မ့ၢ်ဝဲဒၣ် အဝဲကီၢ်သူလ့ၤသုးမုၢ်ဒိၣ်ခဲလၢာ်လီၤ. အဝဲန့ၣ် တၢ်ကူၣ်ကန့ၣ်, အဃိဒီး မ့မ့ၢ်လၢ DKBA ဟီဒီးက့ၤလီၤဟီဒီး တဲဝဲဖျိးဖိဂဲၤထဲ စီၤဘိဂဲၤထဲ ဟးက့ၤလီၤလၢ ကညီကီၢ်ပူၤဟဲက့ၤအိၣ်ဃူအိၣ်ဖိးတဝဲ, မၢက့ၤလီၤ PC မၢက့ၤလီၤ BGF မၢက့ၤလီၤ က့ၤလီၤ NCA မၢက့ၤလီၤ က့ၤလီၤဝံၤနကလူၤဟးကလၤဟးလၢဝဲယၤ, က့ၤလီၤတဝဲ က့ၤလီၤ က့ၤလီၤ, က့ၤလီၤဘျီလၢန့ၣ် ပယီၤကတီၤထီၣ်ဃာ်ဝဲလၢ အဝဲ ကဘီယူၤဘျီဝဲယါလီၤဖုးထံၣ်ထံၣ်, နက့ၤလီၤနကလၤဟးယၤဒ်န့ၣ်နီၤ, အဃိန့ၣ်ဒီး အခါဒုးယကတဲတၢ်ပှဲၤလီၤ, ဒ်သိးယတဲသုတၢ်န့ၣ်ဒီး မ့ၢ်တၢ်ကစီၣ်လၢအဂၤဒီး ယတကနူၤယကနၣ်နီတမံၤလၢၤဘၣ်, ယဲဒၣ်ယတ DKBA BGF PC ပယီၤယတခးဘၣ်, ယတခးဘၣ် ယတဘၣ်တၢ်မၤသံဘၣ်, တမၤသံဘၣ်နီၤ, ဘၣ်မနုၤဃိလဲၣ် တၢ်အိၣ်ကွီၢ်တဘ့ၣ်ဃီလဲၣ်, ယဘၣ်သးမၤလၢ ကီၢ်သူလ့ၤကီၢ်ပယီၤအပူၤ, ယအိၣ်ကီၢ်ပယီၤအပူၤ ကီၢ်သူလ့ၤအပူၤလီၤ. လၢကီၢ်အချၢန့ၣ် အဝဲဒၣ်ပှၤလၢဟဲမၤတံာ်တာ် ကီၢ်ပယီၤအချၢမ့ၢ်အိၣ်န့ၣ် ယကယါ, ကန့ၣ်, တၢ်နအိၣ်ကီၢ်ပယီၤအပူၤဒီးတၢ်, ပယီၤနကလဲၤမၤသံအီၤကလဲၣ်, မ့ၢ်ဧါ, ပယီၤနမၤသံအီၤကသ့ဧါ. ပယီၤသုးတဖၣ်န့ၣ် နမၤထဲအဝံထီၣ်အကျိဒီးအဟးန့ၢ်မးန့ၣ်, ပယီၤသုးန့ၣ် အဝံထီၣ်အကျိအဟးမးတန့ၢ်ဘၣ်. အတၢ်ဝံန့ၣ် မၢဒီးပှၤသဝီဖိဝံစၢၤဒံး, KNU တဖၣ်န့ၣ် KNU သုးတဖၣ်န့ၣ်သ့ၣ်န့ၣ်, နကမၤသံအီၤကလဲၣ် KNU သုး BGF PC တဖၣ်န့ၣ် တမ့ၢ်အီၣ်ဘၣ်တၢ်ဘျဲ, ဃဲၤသံအဝံတၢ်တန့ၢ် မၢလၢပှၤသဝီဖိဝံတၢ်ဒံး. အဃိန့ၣ် ပယီၤသုးပှၤကညီသုးန့ၣ် တလိၣ်မၤသံဘၣ်. အလီၤဒိသံလီၤ တအီၣ်ဘၣ်မ့ၤအီၣ်ဘၣ်ထံဘၣ်နီၤ လီၤဒိသံလီၤပှၤကညီသုးဒီးပယီၤသုးန့ၣ် ပအီၣ်ဘၣ်တၢ်ဝံလၢခိၣ်မူခိၣ်နၢ်လီၤ. ခိၣ်နၢ်လၢပယီၤခိၣ်နၢ် ပှၤကညီခိၣ်နၢ်န့ၣ် အီၣ်ဘၣ်တၢ်ဝံကဲ မ့မ့ၢ်လၢသုးတဖၣ်န့ၣ် အဃဲၤသံ ထဲအချၢဃံတၢ်ဝံတဘိၣ်ဒီး အဝဲဒၣ်လၢအကျိတခိၣ်တမးဝံအပီန့ၣ်လီၤ. တဘျီတခီၣ်လီၤဃံၣ်လီၤထီခိၣ်ဒံး အဃိတနံၤညါ ယကယါပှဲၤလီၤ. မ့ၢ်ဘၣ်ဃးလၢပှၤကီၢ်ပယီၤန့ၣ် ယတဘၣ်သးမၤသံဘၣ်. မ့မ့ၢ်လၢကီၢ်ပယီၤတဘ့ၣ်အချၢဒ်ဒီး တၢ်လၢဟဲမၤတံာ်တာ် ယကီၢ် ယမ့ၢ်တဂဲၤဆၢထၢၣ်ဘၣ်ဒီး ကွၢ်ဖဲသုကတဲန့ၣ်နီၤ, ဝဲန့ၣ်လီၤ.